နံၤလၢအဂ့ၤ, နံၤလၢအဂ့ၤ ဒီပုၢ်ဒီဝဲၢ်ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနံၤညါအံၤန့ၣ် ယဟံးန့ၢ်ဝဲဒၣ်ယိၤအတၢ်ကစီၣ်လၢ Manager Online အဝဲကွဲးလီၤတၢ်ကစီၣ်တခါအံၤဖဲမဟါတနံၤနီၤ ဖဲလါထီၣ် 6 သီ 8, 2021 အတၢ်ဆၢကတီၢ်န့ၣ် ကွဲးလီၤဝဲဒၣ်ဖဲ မုၢ်နၤခီ 7 နၣ်ရံၣ် 21 ပနံးနီၤ. အတၢ်ကစီၣ်ခိၣ်တီန့ၣ် လၢယိၤကျိာ်တဲဝဲဒၣ်ဒ်အံၤ, ทหารพม่ายื่นข้อเสนอยกเว้นโทษให้ผู้ชุมนุมที่หลบซ่อน หากยอมมอบตัวต่อเจ้าหน้าที่ တဲဝဲဒၣ်လၢပယီၤသုးန့ၣ် တဲဝဲဒၣ် အဝဲဟ့ၣ်လီၤဝဲဒၣ်တၢ်ကလုၢ်ဒ်အံၤ, ကမၤ ပကတဲကလဲၣ်ဃီလဲၣ် တဟ့ၣ် ပှၤတၢ်ကမၣ်ဘၣ်နီၤ. အခီပညီပှၤလၢအစံၣ်ဖျိးသ့ၣ်တဖၣ် လၢဘၣ်တၢ်လူၤဖီၣ်လူၤစၢၤအီၤသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် တဲဝဲဒၣ် အသုဝဲမ့ၢ်ဟဲက့ၤဟ့ၣ်လီၤအသးန့ၣ် တၢ်တဟ့ၣ်အသုဝဲသ့ၣ်တဖၣ်န့ၣ် အတၢ်ကမၣ်ဘၣ်. တၢ်ကစီၣ်န့ၣ် တဲဝဲဒၣ်ဒ်န့ၣ် မ့ၢ်သုနၢ်ပၢၢ်က့ဧါ. တၢ်ကစီၣ်ခိၣ်တီတခါအံၤ ယဂုာ်ကျဲးစၢးတဲဒ်သိးဒီးသုကနၢ်ပၢၢ်အဂီၢ်နီၤ. အခီပညီန့ၣ် ပှၤတဂၤလၢ်လၢ်မ့ၢ်ဂ့ၤ လၢအဝဲဒၣ်ပဒိၣ်ထုးထီၣ်လံာ်လၢကလူၤဖီၣ်လူၤစၢၤအသုဝဲသ့ၣ်တဖၣ်န့ၣ် ခဲခါအံၤန့ၣ် တဲဝဲဒၣ်တၢ်ကစီၣ်မုာ်လီၤ လၢပှၤသ့ၣ်တဖၣ်န့ၣ်အဂီၢ်န့ၣ် သုမ့ၢ်ဟဲက့ၤဟ့ၣ်လီၤသုသးန့ၣ် တၢ်ကမၣ်လၢအိၣ်ဒီးသုသ့ၣ်တဖၣ်န့ၣ် တဘၣ်တၢ်ဟံးသုအရ့နီတမံၤဘၣ် တဲဝဲဒၣ်ဒ်န့ၣ်. သုမ့ၢ်နာ်တနာ်အီၤ မ့မ့ၢ်ယဲဒၣ်ဒုးယတနာ်ဘၣ်. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ Reuters အတၢ်ကစီၣ်ပာ်ဖျါထီၣ်ဝဲဒၣ် ပယီၤ အပဒိၣ် ပဒိၣ်လၢခီပညီမ့ၢ်အီၤလဲၤပာ်ထီၣ်အသးလၢကဲထီၣ်ပဒိၣ်န့ၣ်သုန့ၣ် ပယီၤပဒိၣ်န့ၣ် တဲဝဲဒၣ်ဒ်အံၤ တဲဝဲဒၣ်ဆူပှၤလၢအလဲၤပာ်ဖျါထီၣ်သးသ့ၣ်တဖၣ် ပှၤလၢအလဲၤဆန္ဒပြသ့ၣ်တဖၣ်န့ၣ်သုန့ၣ် တဲဝဲဒၣ်ဒ်အံၤ ပှၤသ့ၣ်တဖၣ်န့ၣ် မ့ၢ်အဝဲဒၣ်ကီၣ်ကးလၢကဟဲက့ၤလၢကစၢ်ဒၢးကစၢ်လီၢ် ဟဲက့ၤဟ့ၣ်လီၤက့ၤအသးန့ၣ် ပှၤသ့ၣ်တဖၣ်န့ၣ် ပဒိၣ်တဟံးအသုဝဲသ့ၣ်တဖၣ်အရ့နီတမံၤဘၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်ဒ်အံၤ ကီၢ်လၢအဝဲဒၣ် Southeast Asia အဝဲအိၣ်ဝဲဒၣ်လၢတၢ်ပကတဲလၢတၢ်ဘံဘူစၢၤသၢ စးထီၣ်မ့ၢ်လၢလီၤဆီဒၣ်တၢ်ကီၢ်ပယီၤ စးထီၣ်လၢအသုဝဲသ့ၣ်တဖၣ်န့ၣ် အဟံးဆူၣ်တၢ်စိတၢ်ကမီၤဝံၤ ဒီးထီၣ်ဘးဝဲဒၣ် 6 လါလံ တဲဝဲ. အဃိသတးဒီးန့ၣ်ဒီး တုၤမ့ၢ်လၢဟံးဆူၣ်တၢ်စိတၢ်ကမီၤဝံၤဘျီန့ၣ်ဒီး ပထံၣ်ဘၣ်လၢပှၤလဲၤပာ်ဖျါထီၣ်သးသ့ၣ်တဖၣ်န့ၣ် ဒီဒူၣ်ဒီထၢ ပဒိၣ်အပှၤတနီၤနီၤန့ၣ်ဒီး တလဲၤဖံးတလဲၤမၤတၢ်ဘၣ် ခီဖျိလၢတူၢ်ဝဲတန့ၢ်ကိးဝဲဒၣ်တကဲဘၣ် ဘၣ်ဃးဒီးတၢ်ဟံးဆူၣ်တၢ်စိတၢ်ကမီၤတဘျီညါအံၤ အဃိသတးန့ၣ် ပဒိၣ်အတၢ်ဖံးလီၢ်မၤလီၢ်အါပူၤအါတီၤန့ၣ်ဒီး ယိၤသူတၢ်ကတိၤတဲဝဲဒၣ်လၢအမဖး တၢ်လၢအမဖးန့ၣ် သံတုၤသံဝဲဒၣ်တခီပၤန့ၣ်လီၤ. အခီပညီန့ၣ် ဟူးတန့ၢ်ဂဲၤတကဲလၢၤဘၣ်. အခီပညီတၢ်ဖံးတၢ်မၤသ့ၣ်တဖၣ်န့ၣ် တလဲၤသးဘျ့ဘျ့ဆှီဆှီလၢၤဘၣ်န့ၣ်လီၤ. ဒီးစးထီၣ်မ့ၢ်လၢ အဝဲဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ်ဒီး ဖီၣ်ဝဲဒၣ်ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် တစှၤန့ၢ်ဒံးအဂၤ 7000 ဘၣ်. ဒီးပှၤသံခဲလၢာ်န့ၣ် 1984 ဂၤလံ. အဝဲန့ၣ် AAPP ပှၤလၢအမၤစၢၤတၢ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် ပယီၤအတၢ်ကစီၣ်ကိးဝဲဒၣ်လၢ Global New Light of Myanmar အဝဲပာ်ဖျါထီၣ်ဝဲဒၣ်ဒ်အံၤ အနီၢ်ကီၢ်န့ၣ် တဲဝဲပှၤလၢအလဲၤပာ်ဖျါထီၣ်သးသ့ၣ်တဖၣ် ပှၤလၢ ပှၤပာ်အသုဝဲသ့ၣ်တဖၣ်န့ၣ် လၢပှၤမၤတၢ်ကမၣ်ဖိန့ၣ်လီၤ. ဒ်အမ့ၢ်ပှၤလၢကူၣ်အၢကူၣ်သီထီၣ်တၢ် ဒီးပဒိၣ်အပှၤ ဒီးသုးမုၢ်သံၣ်ဘိဒီးပၢၤကီၢ်သ့ၣ်တဖၣ်, ပှၤလၢဒွဲၣ်အူထီၣ်တၢ်သ့ၣ်တဖၣ်, ပှၤလၢအိၣ်ခိးခးဝဲဒၣ် ပဒိၣ်အသုးမုၢ်သံၣ်ဘိသ့ၣ်တဖၣ်, ဒီးပှၤလၢအကတိၤ ပကတဲဒ်လဲၣ် သဆၣ်ထီၣ်ပှၤကမျၢၢ်သ့ၣ်တဖၣ်လၢကလဲၤမၤတၢ်ကမၣ်န့ၣ်, ပှၤသ့ၣ်တဖၣ်န့ၣ် အိၣ်ဒီးအတၢ်ကမၣ်, ဒီးအဝဲဒၣ်ပဲာ်အၢပဲာ်သီဝဲတုၤလၢစူကၠံအပၣ်တံၣ်အပှၤသ့ၣ်တဖၣ်န့ၣ်, မ့ၢ်ပှၤတဖုစ့ၢ်ကီးလၢအမၤတၢ်ကမၣ်ဒ်အံၤ တဲဝဲ. အဃိသတးန့ၣ် တဲဝဲဒၣ်တၢ်သ့ၣ်တဖၣ်အံၤခဲလၢာ်ခဲဆ့န့ၣ် Global New Light of Myanmar တဲဝဲဒၣ်လၢမ့ၢ်တၢ်ကမူးတၢ်ကမၣ် လၢပဒိၣ်ကဘၣ်ဖီၣ်ကဘၣ်စၢၤပှၤသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် ပှၤလၢအပာ်ဖျါထီၣ်သးမ့ၢ်ဂ့ၤ, ပှၤလၢအကူၣ်ထီၣ်တၢ်အၢတၢ်သီ ဒီးပဒိၣ်အပှၤသ့ၣ်တဖၣ်မ့ၢ်ဂ့ၤန့ၣ် ပှၤသ့ၣ်တဖၣ်န့ၣ် ခဲခါအံၤန့ၣ် တဲဝဲဒၣ်သုအိၣ်လၢပှၢ်ကျါ, သုစံၣ်အိၣ်ခိၣ်သူၣ်လၢပှၢ်ပူၤလၢကလုာ်ဒူၣ်သ့ၣ်တဖၣ်အကျါ, သုလဲၤမၤလိသ့ထီၣ်သုသးလၢကျိလၢဝၣ် ခဲခါအံၤန့ၣ် သုဘၣ်အိၣ်ယံၤဒီး သုဒၢးသုလီၢ်သုဒူၣ်ဖိထၢဖိ, အဃိသတး တဲဝဲဒၣ်ပဒိၣ်န့ၣ်အိၣ်ဒီးတၢ်သူၣ်ကညီၤသးကညီၤဘၣ်သုဒိၣ်မး, လၢသုဘၣ်လီၤဖးဒီးသုမိၢ်သုပၢ်သုပုၢ်သုဝဲၢ် သုဖိသုမါ သုဖိသုလံၤ မ့ၢ်တၢ်လၢလီၤသူၣ်ကညီၤလီၤသးကညီၤဒိၣ်မး တဲဝဲ. အဃိသတးဒီးန့ၣ် တဲဝဲဒၣ်လၢသုမ့ၢ်အဲၣ်ဒိးဟဲက့ၤ လၢသုကစၢ်ဒၢးကစၢ်လီၢ် ဟဲက့ၤထံၣ်လိာ်သးဒီးသုဖိသုမါ သုမိၢ်သုပၢ် သုဖိသုဝၤ ဖိဒိၣ်ကၢ်လၢဖံဘိညၣ်တံ ဆွေမျိုးသ့ၣ်တဖၣ် နီတခွါမ့ၢ်ဂ့ၤ ခံတခွါမ့ၢ်ဂ့ၤ သၢတခွါမ့ၢ်ဂ့ၤ မါနီၢ်ကီၢ်မ့ၢ်ဂ့ၤ မါဖိသၣ်မ့ၢ်ဂ့ၤ တဲဝဲဒၣ် သုမ့ၢ်အဲၣ်ဒိးဟဲက့ၤထံၣ်လိာ်သးဒီးပှၤသ့ၣ်တဖၣ်န့ၣ် ဆဲးကျိးဆဲးကျၢဘၣ်ဒီး ပၢၤကီၢ်ရူလၢသုအိၣ်ဘူးသ့ၣ်တဖၣ် ဝံၤဘျီန့ၣ်ဒီးကရူၢ်ခိၣ်ကရူၢ်နၢ် ကီၢ်ဆၣ်ခိၣ်သ့ၣ်တဖၣ် သုလဲၤပာ်ဖျါထီၣ်သုသးသ့လီၤ တဲဝဲဒၣ်ဒ်န့ၣ် ဒီးပှၤသ့ၣ်တဖၣ်န့ၣ် ကဟံးစုကွၢ်မဲာ်သု လၢတၢ်အဲၣ်တၢ်ကွံ ကဟဲက့ၤဆှၢသုလၢသုဒၢးသုလီၢ်န့ၣ်လီၤ. အဃိသတးဒီးန့ၣ် တၢ်တခါန့ၣ် မ့ၢ်နၤအိၣ်ဘူးက့ၤဧါနၤ, မ့မ့ၢ်ယဲဒၣ်ဒီးယတမၤဘၣ်, ယတနာ်နီတစဲးဘၣ်ဃးလီၤ. 5% မးယတနာ်အီၤဘၣ်. အဃိသတးဒီးန့ၣ်ဒီး ဒ်သိးဒီးပထံၣ်ဘၣ်တ့ၢ်လံအသိးလီၤ ပှၤကွဲးတၢ်န့ၣ် ကွဲးဝဲတဲဝဲဒၣ် ပဲာ်အၢပဲာ်သီမၤသံမၤဝီ နီတနီၤနီၤ စုတူာ်ခီၣ်ကၢ်မဲာ်ဘျီၣ်တနီၤ ချၢထူၣ်ဖျိ နီၤ စုလီၤမၢ်ခီၣ်လီၤမၢ်ခိၣ် ပိာ်နါပိာ် ကယၢ်ပာ် တိလိာ်သးဒီးပယီၤသုးသ့ၣ်တဖၣ်အတၢ်မၤန့ၣ် တဲဝဲဒၣ်. အဃိသတးဒီးန့ၣ်ဒီး တနံၤညါအံၤခီန့ၣ် အဝဲဟဲပၢၢ်ထီၣ်ကဒါသ့သ့ဘၣ်ဘၣ်ဒီး တဲဝဲပယီၤသ့ၣ်တဖၣ်န့ၣ် နီၤသ့သ့ဘၣ်ဘၣ်လၢတဲဝဲဒၣ်လၢတဟံးသုတၢ်ကမၣ်ဘၣ်. အါ ပှၤတနီၤကနၣ်ဝဲဒၣ်တၢ်တလိၤအနၢ်ထူၣ်ဘၣ် တဲဝဲဒၣ်. တနံၤညါခီန့ၣ် အဝဲဟဲတဲဝဲဒၣ်လၢပှၤလၢအိၣ်ခူသူၣ်လၢ မံၤခိၣ်သိၣ်လးလၢပှၢ်ပူၤသ့ၣ်တဖၣ် လၢကလုာ်ဒူၣ်သ့ၣ်တဖၣ်အကျါမ့ၢ်သ့ဟဲက့ၤ တဲဝဲဒၣ် ပတဟ့ၣ်သုတၢ်ကမၣ်နီတမံၤဘၣ်. ပတဟ့ၣ်သုတၢ်ကမၣ်နီတမံၤဘၣ်. ဒီးအဝဲဒၣ်ပှၤအိၣ်တဂၤအမံၤဝဲဒၣ်လၢ ခိၣ်မတ်မတ်နဲ အသးအိၣ်ဝဲဒၣ် 35 နံၣ် တဲဝဲဒၣ်တၢ်တခါအံၤန့ၣ် အပှၤတဂၤအံၤန့ၣ် အဝဲအတၢ်ကမၣ်အိၣ်စ့ၢ်ကီးနီၤ အတၢ်ကမၣ်န့ၣ် ပှၤဟ့ၣ်ဝဲဒၣ်တၢ်ကမၣ်နီၣ်ဂံၢ် 5 ဝး 5 အ့ တဲဝဲ 5 ဝး 5 အ့ အိၣ်ဒီးအတၢ်ကမၣ်နီၣ်ဂံၢ်နၤဧၢ. ပှၤဝဲအံၤန့ၣ် ခိၣ်မတ်မတ်နဲတဂၤအံၤန့ၣ် အဝဲဒၣ် တဲဝဲဒၣ်တၢ်တခါအံၤ ဘၣ်တဘၣ်ကမ့ၢ်တၢ်လွဲန့ၢ်ကွဲန့ၢ်တခါလီၤ. ယိၤတဲဝဲဒၣ် มันอาจจะเป็นการจัดฉาก နီၤ จัดฉาก န့ၣ် အခီပညီ မၤဝဲဒၣ်ဒ်သိးဒီးပှၢ်နကွၢ်ဒီးဃံမဲာ်လးနၢ်ဂ့ၤမး ဘၣ်ဆၣ်နာ်က့ၤဒီး အဒွဲပူၤန့ၣ် တအိၣ်ဒီးတၢ်မ့ၢ်တၢ်တီဘၣ် အဲၣ်ဒိးတဲဝဲဒၣ်ဒ်န့ၣ်. အဃိသတးဒီးန့ၣ် တဲဝဲဒၣ်ဒ်အံၤ အဝဲအံၤန့ၣ် ကမ့ၢ်ဝဲဒၣ်တၢ်လွဲန့ၢ်ကွဲန့ၢ်တခါ အဃိသတးဒီးန့ၣ် တဲဝဲဒၣ်ပှၤမ့ၢ်လီၤကထၢဘၣ်ဖုးလၢအပူၤဒုးတဲတဘၣ်ဘၣ်. မ့မ့ၢ်လၢသးဝဲန့ၣ်ဒုး တဲဝဲသးတၢ်ကမၣ်န့ၣ် ပှၤဟ့ၣ်သးတစှၤန့ၢ်ဒုး 3 နံၣ်ဘၣ် ပှၤဖီၣ်သးမ့ၢ်ချုးန့ၣ်. အဃိသတးဒီးန့ၣ်ဒီး မ့မ့ၢ်သးဝဲဒုး သးတနာ်ဒိၣ်ဒိၣ်ဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ်ပယီၤသုးန့ၣ် ဆီတလဲဝဲဒၣ်အတၢ်ကတိၤတလီၢ်လီၢ်လီၤ. ဆီတလဲအတၢ်ကတိၤတလီၢ်လီၢ်လီၤ. ဒ်သိးဒီးအဝဲဒၣ်တဲဝဲဒၣ်အသိးန့ၣ် တဲဝဲဒၣ်တနံၤညါအံၤတမျိုးနီၤ ဆူမဲာ်ညါခံလါမၤဂၤဒၣ်လၢအသီတမျိုးဒီး အဃိသတးဒီးအဝဲအံၤန့ၣ် ခိၣ်မတ်မတ်နဲ သးအိၣ် 35 နံၣ်တဂၤ ပာ်ဖျါထီၣ်ဝဲဒၣ်တၢ်ထံၣ်ဒ်န့ၣ်န့ၣ်လီၤ. အဃိသတးဒီးန့ၣ်ဒီး ဒ်သိးဒီးပသ့ၣ်ညါအသိးလီၤ တဲဝဲဒၣ် မင်းအောင်လှိုင် န့ၣ် ခဲခါအံၤန့ၣ် အဝဲကဲထီၣ်ဝဲဒၣ် Prime Minister လံ ကီၢ်ခိၣ်လံ ခဲခါအံၤန့ၣ် ဆိကမိၣ်သးဆူမဲာ်ညါနီၢ် 6 လါဒီး ဘၣ်တဘၣ်ကကဲထီၣ်ကြီ President သ့ ပတီၢ်လၢ Joe Biden လီၤ. ခဲကီးန့ၣ် ပှၤဝဲအံၤ ယတယာ်ဃီၤန့ၣ်အီၤ မၤဝဲသ့လီၤ. ဘၣ်မတၤလဲၣ် တၢ်စိတၢ်ကမီၤခဲလၢာ်အိၣ်လၢအစုပူၤလီၤ. မ့ၢ်ပာ်ထီၣ်အသးလၢ President ဘျီန့ၣ်ဒီး ဆူမဲာ်ညါဒီး 6 လါဒီးန့ၣ် ပာ်ထီၣ်သးလၢစီၤပၤလီၤ. မ့ၢ်ပာ်သးလၢစီၤပၤဘျီန့ၣ် တဘျီညါန့ၣ် နကအၢအီၤတဟူးလၢၤဘၣ်. ဆ့ၣ်နီၤဝဲအိၣ်ဂၢၢ်ဆိးကျၢၤ လီၤစိၤလီၤထီဝဲဒၣ်န့ၣ်လီၤ. မင်းအောင်လှိုင် န့ၣ် အတၢ်စံးတၢ်ကတိၤန့ၣ် အဝဲဒၣ်ဖဲအပူၤကွံာ် စှၤသီန့ၣ် အဝဲဒၣ်ကတိၤလီၤဝဲဒၣ်တၢ်လီၤမံလီၤပှၢ်လီၤတံၢ်လီၤဆဲးဂ့ၤမး ကလုၢ်န့ၣ်မၤသး ဖှဲကၠီကလၤဃီလီၤ တဲဝဲဒၣ် ပကဒုးအိၣ်ထီၣ်ဝဲတၢ်ခီၣ်ရ့ လၢအသီတဘျီနီၤ ဆူမဲာ်ညါ လါ August 2023 န့ၣ်လီၤ. တနံၣ်ညါ 21, 21 ဘျီန့ၣ် 22, 22 ဘျီန့ၣ် ထီၣ်ဘးဝဲဒၣ်တနံၣ်, 23 န့ၣ် ထီၣ်ဘးဝဲဒၣ် 2 နံၣ်န့ၣ်လီၤ. အဝဲတဲဝဲဒၣ်ဒ်န့ၣ် နီၢ်ခိးကနၣ်ကွၢ်ဒံး အဝဲအံၤ 6 လါနီၤ ဟံးဆူၣ်တၢ်စိတၢ်ကမီၤ တဲဝဲဒၣ်လၢဆူမဲာ်ညါ 2 နံၣ်, မ့ၢ်ထီၣ်ဘးဒီးဆူမဲာ်ညါ 6 လါကဒီးန့ၣ် ကလဲၤကဒီးဝဲဒၣ်ဒ်လဲၣ် ပတဲတဘၣ်ဘၣ်နီၤ. အဃိသတးဒီး တိၢ်န့ၢ်သကိးစၢၤ နီၤ လၢအဝဲတဲဝဲဒၣ်လၢ 2023 လါ August န့ၣ် ကအိၣ်ဒီးတၢ်ခီၣ်ရ့မဲ လီၤတံၢ်လီၤဆဲးလၢကီၢ်ပယီၤပူၤဒီဘ့ၣ်န့ၣ်လီၤ. တဲဝဲဒၣ်ဒ်န့ၣ်နီၤ. အဃိသတးန့ၣ် တဲဝဲဒၣ်ဒ်အံၤ, မ့မ့ၢ်လၢအဝဲတဂၤဃီန့ၣ်ဒီး အမံၤဝဲဒၣ်လၢ Sai Tun အသးအိၣ်ဝဲဒၣ် 33 နံၣ် အဝဲဒၣ်မ့ၢ်ပှၤမၤတၢ်ကစီၣ်သဘျ့တဂၤ, အဝဲဒၣ်ဘၣ်အိၣ်ခူသူၣ်ဝဲဒၣ် လၢမှံၤခိၣ်သိၣ်လၤစ့ၢ်ကီး အတၢ်ကမၣ်န့ၣ် တမျိုးဃီဒီးဖဲမုၢ်ကၢၤတဂၤန့ၣ်လီၤ. တၢ်ကမၣ်နီၣ်ဂံၢ်ယဲၢ်ဝးယဲၢ်အ့ တဂၤအံၤန့ၣ်လီၤ. အဝဲဒၣ်တၢ်ကမၣ်န့ၣ် မ့ၢ်ဝဲဒၣ်ဒိဝဲဒၣ်ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်အဂီၢ် ဒိဝဲဒၣ် ပှၤလဲၤပာ်ဖျါထီၣ်သးသ့ၣ်တဖၣ်အဂီၢ်ဘျီ post လီၤဝဲဒၣ် ကတိၤလီၤဝဲဒၣ်အဂ့ၢ်ကျိၤလၢ media ပူၤ, ဒီးတဲဝဲဒၣ်မ့မ့ၢ်လၢသးဝဲသးနီၢ်ကစၢ်န့ၣ်ဒုး သးတအိၣ်ဒီးသး သးရဲၣ်သးကျဲၤ သးတမံမီၢ်ပျီသီနီတစဲးဘၣ်, နီၢ်လၢသးကက့ၤဟ့ၣ်လီၤသးသးန့ၣ် နီတဘျီနီတဘျီ တဲဝဲဒၣ်တဆိကမိၣ်နီတစဲးဘၣ်ဒ်န့ၣ်လီၤနီၤ. အဃိသတးန့ၣ် တဲဝဲဒၣ်တစးထီၣ်မ့ၢ်လၢပယီၤသုးမ့ၢ်အိၣ်ဒံးလၢအကၠိကမီၤပူၤန့ၣ် သံဒီးသံဒၣ်ဝဲ မူဒီးမူဒၣ်ဝဲ ဖှီၣ်ဂ့ၤနးဂ့ၤ သးတက့ၤဘၣ်လ့ၤတက့ၤ တဲဝဲသးကစံးကအံၤလီၤ. ဘၣ်မနုၤအဃိသတးလဲၣ် အပူၤကွံာ်န့ၣ် တဲဝဲသးလဲၤပာ်ဖျါထီၣ်သး သးတိလီၤသးဒီး ကျိချံပှၤသၣ်န့ၣ် ပှၤယါဘၣ်သးခီၣ်န့ၣ် သးကပံာ်သးကပၤတဘျုးသီညါ ကပံာ်ကပၤတဘျုးသီညါ အဃိသတးဒီးန့ၣ် တဲဝဲဒၣ်ဒ်အံၤ, ခဲခါအံၤန့ၣ် တၢ်လၢသးမုၢ်လၢ်န့ၣ် အိၣ်က့ၤဒၣ်တၢ်ထဲတခါလီၤ. သးမုၢ်လၢ်လၢ PDF သ့ၣ်တဖၣ်န့ၣ် အသူဝဲန့ၣ် ကအိၣ်ဒီးဂံၢ်ကအိၣ်ဒီးဘါ ကမၤနၢၤကွံာ်ဝဲဒၣ်ပဒိၣ်လၢအအၢသီတဖုအံၤတက့ၢ် တဲဝဲဒၣ်ဒ်န့ၣ်. အဝဲန့ၣ်တယၢၤဘၣ်ကလုာ်ဒူၣ်သ့ၣ်တဖၣ်မံၤဘၣ်, တယၢၤဘၣ်ကီၢ်သူလ့ၤမံၤဘၣ်, တယၢၤဘၣ်ယိၤဒိၣ်မံၤဘၣ်, တယၢၤဘၣ် KIA မံၤဘၣ်, ယၢၤဘၣ်ဝဲဒၣ်လၢ PDF မံၤန့ၣ်လီၤ. တဲဝဲဒၣ်လၢသးနါတဘၣ်ဘၣ်လၢ PDF န့ၣ် မ်ကအိၣ်ဒီးအသုးအတၢ်မၤနၢၤတက့ၢ် တဲဝဲဒၣ်ဒ်န့ၣ်ဒီးတၢ်ကစီၣ်န့ၣ်ဒီး ကတၢၢ်ဝဲဒၣ်ဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်တခါအံၤကဲထီၣ်က့ၤဝဲဒၣ် တၢ်ကစီၣ်တခါ လၢပယီၤအပှၤဘၣ်မူဘၣ်ဒါ ပယီၤအ television ပယီၤသုးအ television လၢအဝဲအိၣ်ဝဲဒၣ်တပူၤဃီဒီးပယီၤသုး ခံပူၤတဆူဃီဒီးပယီၤသုး ကတိၤလီၤဝဲဒၣ်လၢပှၤတဂၤလၢ်လၢ်မ့ၢ်ဂ့ၤ သုမ့ၢ်အဲၣ်ဒိးက့ၤ က့ၤလၢသုဟံၣ်သုဃီသုဒၢးသုလီၢ် က့ၤအိၣ်သုမိၢ်သုပၢ်သုပုၢ်သုဝဲၢ်သုဖိသုမါ လၢဃုာ်ဒီးယတဲမုၢ်ကီး လၢဃုာ်ဒီးမၤဖိသၣ်, ပှၤအါဂၤဒုးအမၤဖိသၣ်ဒုးကအိၣ်တနီၤတၢ်ဃီဆိကမိၣ်, နီၢ်သုက့ၤသ့ တဲဝဲဒၣ် က့ၤပာ်ဖျါထီၣ်သုသးလၢပၢၤကီၢ်ရူမ့ၢ်ဂ့ၤ, လၢကရူၢ်ခိၣ်မ့ၢ်ဂ့ၤ, လၢကီၢ်ရ့ၣ်ခိၣ်မ့ၢ်ဂ့ၤ, ပှၤသ့ၣ်တဖၣ်န့ၣ် ကဟံးစုကွၢ်မဲာ်သုန့ၣ်လီၤ. အဃိသတးဒီးန့ၣ်ဒီး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် သုမ့ၢ်အိၣ်လၢမှံၤခိၣ်သိလး သုတဲလီၤကွၢ်သုသး သုတယာ်လီၤကွၢ်, မ့ၢ်ပယီၤသုးအကတိၤလီၤတၢ်တခါအံၤန့ၣ် မ့ၢ်နၤအိၣ်ဘူး မ့ၢ်တဘူးလဲၣ်, အိၣ်က့ၤလၢသုနီၢ်တဂၤ သုတၢ်ဆၢတဲာ် သုတၢ်ပဲာ်ထံနီၤဖးန့ၣ်လီၤ. မ့မ့ၢ်ယဲဒၣ်ဒုး ယဟ့ၣ်ကူၣ်ဟ့ၣ်ဖးသုတခါလၢကံက့ၤအတံာ်တံာ်ကၢ်ခီ, မ့မ့ၢ်လၢနကက့ၤဂီၢ်န့ၣ် မံမီၢ်တဂ့ၤ, ယဆိကမိၣ်သးအဝဲအံၤ မ့ၢ်တၢ်လံၣ်တၢ်လီအခိၣ်ဆၢဖးဒိၣ်တခါန့ၣ်လီၤ. တၢ်လၢပယီၤသုးန့ၣ် ယဆိကမိၣ်သးလၢ နဖှဲးကွၢ်အဟုးဖၢပူၤန့ၣ် နတထံၣ်အသးဘၣ်, တၢ်ပှၤသးတအိၣ်ဘၣ် ပှၤတဒူၣ်န့ၣ်. ကတိၤဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.